ဒ့ဒိၣ်ဒီးဆံဆံန့ၣ် ကလဲၤဖဲလဲၣ်. ဒ့ဒိၣ်ဆံဆံ အံၤကွၢ် ညၣ်ဖိခါန့ၣ် နကလဲၤထံၣ်ညၣ်ဖိအါဒံး. ကွၢ်လဲၣ် အဆီၣ်လီၤဃုာ်ဒီးယဲၢ်ဒ်မုၢ်ကဒီး လဲၤ အသ့ အတခီခံခီန့ၣ် ညၣ်ဖိလီၤနီၤ ညၣ်ဖိလီၤတဲန့ၣ် လဲၤကွၢ်ဒီးညၣ်ဖိ ယၤဘၣ်လီၤ အပျံၤကပျံၤသ့ အပျံၤဝဲတၢ်ဂၤန့ၣ်သ့ အဝဲအဘၣ်ယိၣ်လၢကဘၣ်အဲၣ်နီၤ. အီခီၣ်ဒံဆါလိာ် လီၤနွဲသးသ့တၢ် ကဲတုၤလၢခီၣ်ပှၢ် ခီၣ်ပှၢ်သဝီ အဘုဘီလံတနီၤလံနီၤ ဘုဂီၤလံတနီၤ ပှၤကူၣ်ဒု အဒိၣ်ဒိၣ်ဆံဆံတၢ်ပာ်နၤ လဲၤညၣ်ဒိၣ်နၤ ကနၣ် Spiderman ဟါ ဒိၣ်ဒိၣ်ဆံဆံကဲ Spiderman န့ၣ် ယနကွၢ်ဒ့ဒ့ဖိမးတက့ၢ်ဘၣ် ဒ့ဒ့ဖိဟးခီၣ်ဒ့န့ၣ် ယကူယၤလီၤ နကွၢ်မး ကွၢ်လၢဆံဆံမး ဆံဆံဃ့ၢ်သ့ဒီးအခီၣ်ဒ့ ယဲ ဘၣ်လီၤ ဒိၣ်ဒိၣ်ဘၣ်လီၤ ဒိၣ်ဒိၣ်လီၤကၢၤထီၣ်တၢ် ကလၢဆံဆံန့ၣ် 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 ကလၢကွၢ်သံယမဲာ်မွဲ ကလၢကတၢၢ်လီၤ ယဲ ယဲဒီး ကွၢ်လဲၣ် ဒီးမ့ၢ်တလဲၤက့ၤအီၣ်လၢအပှၤဘျုး မတၤမ့ၢ်တလဲၤဂၤ အန့ၣ်ဟးဒဲးမးစံး တဲဟးကယီကယီနီၤ နကလီၤဃံၤနီၤ ယတဲတဘျီယတၢ်လီၤဃံၤလၢယၤ ခံဘျီယတၢ်လီၤဃံၤလၢယၤ နပူၤလံ အိၣ်လၢပျီ အိၣ်လၢကပံာ်ကျါလီၤ လၢပျီလၢပျီ တမနုၤနီၢ်ဖိလံဧါ ယဒၣ်မဲာ်ချံထံၣ်ပတဲ ယကွၢ်မးဖျါတၢ် ယဒၣ်သ့ အန့ၣ်ဘၣ်ဟးဒိးန့ၢ်အဂီၢ် ဘၣ်ဒိးန့ၢ်ဒီးအဂီၢ်နီၤ ယဒၣ်ကွၢ်လၢအပုၢ်ဂၤခုမတံနီၤ န့ၣ်ဧါ ယဒၣ်အခုဘၣ်ဖျဲးကဒံဃုာ်ဘၣ်နၤလိာ် ကွၢ်လၢအစံးနၤစံးကျဲကျါဃုာ်ဒီးတၢ် တဂၤမၤဆံဖိမုၣ်ဒီးလဲၣ် မ့မ့ၢ်လၢဒိၣ်ဒိၣ်အန့ၣ် လီၤကၢၤမးလီၤကၢၤလၢသးလၢ အသးဖှံတၢ်ဆံးဆံးဖိဧါ အတၢ်စဲး အတၢ်စဲး မၤဒုးအီၣ်ဒီးတၢ်အံၤညါတစဲးတစဲး မၤဒုးအီၣ်ဒီးတၢ်အံၤညါတစဲးတစဲး ဘၣ်ဝဲဟဲပျဲဒိၣ်စဲး အီၣ်ဆၢကဲကဲ တၢ်ကပီၤဒီးတိၢ်ဖးဒိၣ်ဒဲးဝဲ လဲၤ ဒီးဒိၣ်ဒိၣ်နဒ့စံးလီၤ ဒိၣ်ဒိၣ်စံးလီၤမး နတၢ်ပီၣ်တိၢ်ဖးဒိၣ်နမၤစံးလီၤန့ၣ် ကလၢအဃိ အဝဲကျါကုၢ်ဝဲမ့ၢ်အခုးလီၤဝဲ ယအံၤတခီခံခီန့ၣ် တဟဲကိးထီၣ်မး မၤမၠါတက့ၢ်ဧါ. ယစံၣ်ဒီဂီၤလီၤညၣ်ဖိလီၤ ကဲတကဲလၢ ယလဲၤဆံညၣ်ဖိက့ၤလၢခဲလၢ တၢ်လၢ အဲ နညၣ်ဖိဒီထဲလၢ တဲဒီး ပှ့ၤအညၣ်ဖိလၢညၣ်ဖိညၣ်အံၤ မၤဝဲ နကွၢ်စါအံၤ ကွၢ်လၢအစံၣ်ညါ ယစုမုၢ်ခါဂၤသွံတံၢ်တဲလၢနကွၢ်သံ စံၣ်လၢညါ ပှဲၤ သုမၤန့ၢ်လီၤကိးမံၤနံၤလဲၣ်. အဃိသတးန့ၣ် နကွၢ် ယတနံၤတဘျီနီၤ နကွၢ်အံၤ န့ၢ်ဒံး အဒုးအထိၣ်ဒ့န့ၣ် အမ့ၢ်ဧါ ယါခါဝံၤလံန့ၣ် ဝဲန့ၣ် စံးဝဲအံသၣ် အန့ၣ် စံးအပှ့ၤဝံၤအဘၣ်စံးဒီးအံသၣ်နီၤ စံးဒီးအံသၣ် ဘၣ်မ့ၢ်မၤဝဲစၢ် ဘၣ်စံးဒီးအံသၣ်ဝံၤအဘၣ်သ့ဃာ်လံ တဲ သ့ဃာ်တဲဝံၤဘၣ်သ့ဝံၤဒီး အဝဲန့ၣ် ဒီးပာ်ဆံဆံဖိ ဒီးပာ်ဆံဆံဖိ ဆံဆံဖိန့ၣ် အီၣ်ကိးလၢပှဲၤဘိးလဲၣ်တဲ ကဘီယူၤဘၣ်အခီန့ၣ် အန့ၣ် ညၣ်ဖိလဲလဲလီၤနီၤ ညၣ်ဖိလဲလဲလီၤ ညၣ်ဖိလဲလဲလီၤ အမ့ၢ်ဒၣ်အဲၣ်ဒိးအီၣ်ညၣ်ဖိလၢညၣ်အုၣ်န့ၣ်နီၤ ညၣ်အုၣ်ကဆှဲကဆှဲ အိ အန့ၣ်ဝဲလဲၤ သၢထၢၣ်လွံၢ် သၢထၢၣ်ဒီးခဲခဲလံ ထဲထၢၣ်လၢအဘ့ၣ်ဖးဒိၣ်ဖးဒိၣ် အိၣ်အါတလၢဝဲနီၤ က့ၤမးတဘဲလဲၣ် နဲက့ၤမးတကဲလဲၣ် ယညၣ်သွံၣ်ယဲ ယစံးဝံၤစၢ်လၢညၣ်သွံၣ်ဖးလဲၢ်တဘ့ၣ်လၢ ညၣ်သွံၣ်ဖးဒိၣ် ညၣ်သွံၣ်ဖးဒိၣ်တဘ့ၣ် ညၣ်သွံၣ်ဖးဒိၣ်လၢတဘ့ၣ် ယဲ ယကွၢ်လၢဟးတရီကယီကယီနီၤ ယကဘၣ်ဆူသု အပှၤလဲၤ အမ့ၢ်လၢအမၤဒၣ်လၢကၠီနီၤ မၤဒၣ်လၢကၠီ တမ့ၢ်ဒ်တၢ်နီတမံၤဘၣ် မၤဒ်လၢကၠီလီၤ အံၤဒီးတထၢၣ် မ့ၢ်ဆါတထၢၣ်တကလးဂၤ နမၤနပှ့ၤအီၤတၢ်လၢနီၤ ပှၤလဲၤဒီးမၤတၢ်စီၤဖိ မၤတၢ်စီၤဖိ ဖိလၢကးအိၣ်န့ၣ် ဒိၣ်ဒိၣ်ဆံးဆံး တၢ်ထီၣ်ညၣ်ဖိဧါ, ဒိၣ်ဒိၣ်ဆံးဆံး, အဝဲလၢတစံးဝံၤစဲညၣ်ဖိလၢန့ၣ်, လၢန့ၣ်လၢန့ၣ်ဂဲၤပသ့ၣ်မဲာ်လီၤ. မၤလဲၣ်. နတဲမတၤစဲးန့ၣ်ဖျၢၣ်, ခီလဲၣ် အမး အလၢစးအဃိသတးန့ၣ် အမးဒံးနီၤ, နပာ်မံဒီး မ့ၢ်ဟဲပှဲၤလီၤဘၣ်ဒီး မ့ၢ်ဟဲပှဲၤလီၤဘၣ် နဖီၣ်ဘၣ်နစုနခိၣ်, ယဟံးဒီးပှၤနုာ်ညါလၢကျါ လဲၤမၤတံၢ် တနံၤအတၢ်ကနံၤတဂၤ ယဲၢ်ထၢၣ်ဃုထၢၣ်ညါတ့ၢ်, အဃိသတးပှၤတဲဒၣ် ဟဲပှ့ၤအီၣ်ညၣ်အံၤလၢနုာ်ညါလၢ နုာ်ညါလၢ, တၢ်ပှၤနုာ်ညါလၢကျါ မၤအီၣ်ညၣ်အံၤန့ၣ်ပတ့ၢ် ဘီဒဲးညၣ်အခါန့ၣ် ဟဲကျဲလံဖျိးဖးလဲၣ်, တဂၤန့ၣ်ပသံယဲၢ်ထၢၣ်ဃုထၢၣ်တနံၤ, ဝဲန့ၣ်သၢသီဝဲန့ၣ် 15 ထၢၣ်, ဟံၣ်တဖျၢၣ် 15 ထၢၣ် ဟံၣ်တဖျၢၣ် 15 ထၢၣ် ဘီန့ၣ်ညၣ်အခါဒ် အမျိုးပြုတ်လၢာ်လီၤ တၢ်ခါတပြုတ်က့ၤမးနီၤ, အဟဲကိးမုၢ်နံၤနီၤ, တၢ်ပာ်ဘှံးစုမုၢ်ခိၣ်ကဲ လၢအပာ်ထီမီၤစုမဲာ်ဆူၣ် လၢတဂၤန့ၣ်က့ၤစံးဘၣ်စံးလီၤ တ့လီၤတၢ်, ဟဲက့ၤလီၤတဘျီခံထၢၣ် တဘျီခံထၢၣ်, တဂၤဟဲက့ၤလီၤတဂၤဝံၤတဂၤ တဂၤဝံၤတဂၤ, လၢယမတၤအဲၣ်ဒိးညၣ်ဖိလၢဟဲအီၣ်ဒီးဟဲမၤစၢၤ တၢ်အံၤနလီၤဘှံးပသ့ၣ်နီၤ. တၢ်အံၤတဲနၤနဘၣ်တၢ်န့ၣ်ဂၤ နကွၢ်လၢနကဟဲက့ၤတီၢ်လီၤဒီးခံထၢၣ်ဒီးလံ. အန့ၣ်နဘၣ်စံးအီၤဒီးအံသၣ်ဝဲ နဘၣ်သ့ၣ်ဃာ်ဒီးသ့ၣ်ဃာ်ဘီသ့ဝံၤသ့ဝံၤဘီဒုးလိၣ်လီၤလိၣ်လီၤဘီဒုးက့ၤစံးဒီးအံသၣ်ဒီး ဘီတိၤဒီး နတၢ်ဝီအါတၢ်ဂၤ တၢ်လဲၤကွၢ်စၢ်ဖံန့ၣ်မဲာ်ညါခံဂၤ ဖံတမ့ၢ်ဘၣ်ညါန့ၣ် သုပှၤစံၣ်ညီၣ်သီတဖှဲးနီၤ, စံးပှၤစံၣ်ညီၣ်သီတဖှဲး, ယဲဘၣ်, ယဝဲၢ်မ့ၢ်ဂၤဟဲတုၤလၢပၢ်, လၢဖျီ, ပၢ်လဲၤဒိးန့ၢ်လၢဖျီဂၤဂီၤလဲၣ်. ပူတၢ်ခါနီၤ, တန့ၢ်နဆၣ်ဒီး ဘၣ်နဘၣ်စံးဒီးညါ နတဲနတၢ်အိၣ်ညါပှဲၤထဲညါလၢနၤဂၤန့ၣ်, ပှဲၤထဲအံၤ, ဒီးယဟဲစံးဆၢဘၣ်ဒုး, ယဘၣ်ဒုး, နကွၢ်စၢ်နတၢ်ရးပတဲ, တၢ်မ့ၢ်တအိၣ်န့ၣ်, ယပၢ်, ယပၢ်တအိၣ်လၢၤဘၣ်န့ၣ်. ယၤန့ၣ် ယဒီတခွါဒီးနကြၢးကြၢး, ကြၢးကြၢးခီပှၤ, ကြၢးကြၢးခီပှၤ, တၢ်နမါတလဲၤတဲအီၤတသ့ၣ်ညါဘၣ်န့ၣ် အမ့ၢ်သ့ၣ်ညါ, ခဲမုၢ်ဆ့ၣ်က့ၤ, ကမ့ၢ်ဟဲခဲမုၢ်ဆ့ၣ်က့ၤမ့ၢ်, ယဲဒၣ်ဖိအနံၤပျဲလီၤ ယဖဲန့ၣ်ပာ်လီၤနၤဒီးကိးတဘူးန့ၣ်, ကွၢ်ဆၢညၣ်ဖိဂၤအံၤ ညၣ်ယဟဲက့ၤထံၣ်သပှၢ်တညၣ်ဘၣ်မး, မ့ၢ်ယတစံးဝဲစါလဲၣ်, အမုၢ်ဧါ, ဒီးဘၣ်န့ၣ်နတလဲၤစံးဒီး နဖိန့ၣ်လံ ပတၢ်ဟဲဒိလီၤညၣ်အဃိ, အတဲဒၣ်ဘၣ်ဟဲတဲမ့ၢ်ပဟဲကွၢ်လံ ပုၢ်ဒဲးဘၣ်န့ၣ်ခါနၤကညၣ်ထၢၣ်လီၤ, မ့မ့ၢ်အီၤ, အီဖံဂၤမၤတကဲ, တၢ်ပှၢ်ဘၣ်န့ၣ် နမၤမံဃိလီၤ နမၤမ့ၢ်ပှၤဖိသၣ်စံးန့ၣ်, ဒီးပှၤဖိသၣ်အိၣ်ယၤယၤန့ၣ် က့ၤသးပှၢ်ဒ်တဖိသၣ်လၢၤဘၣ် ဘၣ်ဆ့ၣ်နီၤမၤတကဲန့ၣ်, ပှၤယနဲနဲလီၤညၣ်ခါ ယခုၣ်သးခုဘၣ်ထီၣ်သး, မ့ၢ်ယအိၣ်ကစၢ်ခိၣ်လီၤယၤန့ၣ်, ဒီးဟဲက့ၤလီၤတဘျီဘျီ က့ၤထီၣ်တဘျီဘျီ တၢ်ဒၢး, ဒီးဒၢးခံဘျီဘၣ်ပစံးထါစံးလၢ်လၢ, အိၣ်လၢအီၣ်ဆဲ, အိၣ်လၢအီၣ်ဆဲ, ဒါ, အအံၤဒီးပအိၣ်ဘူးလၢဒီးတံၢ်ခါလၢနာ်က့ တံၢ်ခါအိၣ်ဘူးလၢအန့ၣ် မ့ၢ်ကၠါဖဲန့ၣ်ဝဲယၤယအိၣ်ဘူးဒီးလၢမဟါစံ ဖိကၠါဘၣ် တံၢ်ခါနၤ, ဒီးနမ့ၢ်သးဆၢဒုးအီၤန့ၣ်လီၤ, နဘၣ်မၤန့ၢ်အီၤလၢအဃ့န့ၣ်, ဒီးဘၣ်နမ့ၢ်သးဆၢဒုးအီၤဘၣ်ဒီး, လၢလီၤခံန့ၣ်, တၢ်ယံၤ, တၢ်မိၣ်အဲၣ်ဒိးသးကွၢ်သးညၣ်ဘၣ် ယကွၢ်ညၣ်ဘၣ်တၢ်ကၢလီၤယသး, တၢ်အါပတၢ်, တၢ်မၤတကိးပှၤ, တၢ်ပဟးကိးပသံညါညါ, တၢ်အယံာ်ဒ်မ့ၢ်ဂ့ၤတဲ တၢ်မ့ၢ်လဲၤဘၣ်, အဘၣ်ဟဲက့ၤတီၢ်ညၣ်ဘၣ် ယၤယသးဟဲက့ၤဒီးမတၤ, ယတဲဘၣ်လၢဒီတၢ်ဂၤစဲးက့ၤ, ဒီးတီၢ်ပှၤတသ့ဘၣ်န့ၣ်, ဒီးခဲမးကဲမ့ၢ်လဲၤတၢ်လဲၤစံၣ်ပီၤခံမတၤတၢ်ကိးယၤလဲၣ်. အတံၢ်တထွဲ, အစဲတုၤကီၢ်ခိၣ်, အထံၣ်အိၣ်အါပတၢ် ယကလဲၤ, ဘၣ်ခါပက့ၤထၢၣ်အီၤလၢလၢ်လၢ်ဆါဆါဖိ, အိၣ်ရှဲ, မ့ၢ်, ယတဲပက့ၤပတၢ်သံအကျဲဝံၤ, မ့ၢ်ညဲဆိက့ၤဘၣ်ဒ်နဖိဒီးဒ်တဘူၣ်ဘၣ်, ပာ်ဒဲးတဲတီၢ် ဒီးမွဲတၢ်ဂၤ, နမွဲတံၤဒီးယနၤဒ့ဧါ, အံၤနီၤ ယလဲၤဃိအညၣ်ဖိနီၤအံၤ, တဘၣ်ထံၣ်ဆံးယၤတဂ့ၤ ခီန့ၣ် ယလဲၤဃိအညၣ်ဖိန့ၣ်ညါဖိညါ, ဘၣ်န့ၣ် ကမဲၣ် ကမဲၣ်ယဝဲမံၤ ယကမဲၣ် ဟါ ဘၣ် ဘၣ်န့ၣ် ယမဲၣ်ယဝဲမံၤမးနီၤ အခီန့ၣ် အခံယဘၣ်မၤစၢၤအံၤန့ၣ်န့ၣ်ဒံးလီၤတဝးလီၤ လၢမ့ၢ်အတၢ်န့ၣ်ပသ့ၣ်လၢအထၢၣ်လၢအဆံၣ်အကျါန့ၣ် အန့ၣ်မ့ၢ်တၢ် ပှဲၤလၢပံၤနၤတထၢၣ်န့ၣ် အကၠီၤသၢမဲာ်နီၤ အကၠီၤသၢမဲာ်မးန့ၣ် တကလးလီၤန့ၣ် ဘၣ်တပီၤမးလဲၤလီၤ သၢပီၤ သၢပီၤဘျဲၣ် သၢပီၤယဲၢ်ဆံ ညါမး မ့ၢ်မးတကၠိကွံာ် မ့ၢ်ညါလၢအမၤမဆါန့ၣ် အစံၣ်လီၤဒ်န့ၣ်ဘျီဒီး အစံၣ်ဝဲဒၣ်ဒီးအံသးဝံၤဘီက့ၤသ့ၣ် အက့ၤပာ်သ့ၣ်ဃာ်တနၤဘီသ့ၣ်ဝဲသ့ၣ်ဝဲဝံၤဘီစံၣ်ဒီးအံသးဘီလိၣ်ဃ့ တလိၣ်ဃ့လီၤတမုၢ်တနံၤဘျီဒီးတိၢ်လီၤဘၣ် ဘီတိၢ်ဝဲဒၣ်ဘီ မ့ၢ်ကီးယဲ ယတၢ်န့ၣ်လီၤညါကဒိဖးဒိၣ်ခံဘိ အထဲသိးနဒုးအီၣ်ယၤဂၤန့ၣ် နဲနဒုးအီၣ်ပှၤဂၤမးတအီၣ်ဘၣ်ပတၢ်သံလိၤ ဒီးမတၤမ့ၢ်လဲၤဒုးအီၣ်ယၤလီၤ ယတဲနၤ ပအီၣ်ညၣ်ဖိတကဲဘၣ် ပဟဲက့ၤတုၤဖဲဘီ ဘီဝဲယသးဖးအီၣ်မူၤဂၤန့ၣ် ဘီဒုးပတၢ်သံ ဘီနတၢ်မ့ၢ်အိၣ်န့ၣ် က့ၤကၠီၣ်ဒုးအီၣ်လၢမိၢ်ကၠံ မ့တမ့ၢ်မၤဃ့ဃာ်န့ၣ် ဘီမၤဃ့ဘီယကက့ၤကၠီၣ်က့ၤလၢတီအူ အီဒုးအီၣ်နၤနၤ ဘီမုၢ်ကီးယတၢ်နံၣ်ခံဘိဘီဒုး အန့ၣ်လၢတဲာ်န့ၣ်ဒီတဲာ်န့ၣ် ယတဲတၢ်ဝ့ဝ့ အန့ၣ် ယပဘၣ်မၤပျီ ယတဲတၢ်ဝ့ လူလီၤဒီတဲာ်န့ၣ် လူလီၤဒီတဲာ်ဘျီ ယတဲအီၤအန့ၣ် ထၢအီၣ်က့ၤညၣ်ဖးဒိၣ်န့ၣ် ညၣ်ဖးဒိၣ်မး ဘီနၤမၤဒ်လီၤ အီၣ်ဒီးတၢ်ဒၢပျၢၤ ပကစံၣ်တ့ၢ်နၤတၢ်ဒၢပျၢၤကိး စံၣ်မ့ၢ်ဝံၤဘျီမး မ့ၢ်တၢ်သ့ကၠီၣ်ယီၤဘျီပတၢ်န့ၣ် ဘီနၤလဲၤလူလီၤလူလီၤ ဘီပလူလီၤက့ၤခိၣ်ကသ့ၣ်န့ၣ် ပစံၣ်မ့ၢ် ကတၢ်ဘူၣ်တၢ် အခီၣ်အံၤဂၤ ယကူၣ်ဘီဒီနံၤလီၤ ယမဲာ်သးဒုးခိၣ်တၢ် ပှ့ၤပညါလၢရၤထံယံၤ ဘၣ်ယတိၢ်နီၣ်ဒီးအန့ၣ် ညါတဝံၤစံၣ်မိၢ်နီၤ ဒီးနလဲၤလၢန့ၣ် နလဲၤ ဒီးနီၣ်ဘှ့ၣ် နီၣ်ဘှ့ၣ် နီၣ်ဘှ့ၣ်ဘီ နမ့ၢ်ဟဲစိာ်ပှၤလၢတခီပှၤ တၢ် တၢ်ကိးဒီးမတၤလၢခံထူ မ့ၢ်မးဘၣ် လၢခံထူဘျီလဲၤတိၢ်နီၣ်က့ၤလီၤ ဒီးဟဲစိာ်နီၣ်ဘှ့ၣ်လၢတခီပှၤ ဒီးအန့ၣ် အန့ၣ်တလဲၤဘျီ ဒီးတခီပှၤန့ၣ် ဒီးတခီပှၤဘျီလၢခံထူန့ၣ် အအိၣ်လၢသီတကူၣ်မ့ၢ်လၢဖျီဘၣ်လဲၣ် ဘျီသ့ၣ်တၢ်လဲၤသီတကူၣ်နၤ ဒီးနီၣ်ဘှ့ၣ်မ့ၢ်တဟဲစိာ်အီၤညၣ်ဖိလီၤပသံဘျီဒီး တၢ်ကဟဲဆံဃုာ်ဒီး ပဲာ် အန့ၣ်တၢ်ထၢအီၤတခါ တၢ်ထၢအီၤညၣ်ပဲာ်ထီၣ်သဖိခါ တၢ်တၢ် ညၣ်တနွံအိၣ်ဒီး အနၢကျါသ့ၣ် တၢ်ထၢ အံၤမ့ၢ်တၢ်ယကစံၣ်ယကပ့ၤခဲ ယဲန့ၣ် 9 နၣ်ရံၣ် နၣ်ရံၣ်ဆံကဘၣ်လီၤ တမံဘၣ်ဂဲၤဘၣ်ဒံးဘၣ် အညဲၣ်ပှၤကညီနီၤ ယၤပှၤကညီပမၤအံၤမၤ ပှၤဘှံးလီၤတီၤဒိၣ်မးလၢပဲာ်ဒီးညဲၣ်ကဆှဲကဆှီမး ညၣ်လၢအအိၣ်ဒီးတဘံၣ်န့ၣ် တဘံၣ်ဟါမးလဲၤစီ 9 နၣ်ရံၣ် နၣ်ရံၣ်ဆံလၢ တမံဘၣ်ဂဲၤဘၣ်ဒံးဘၣ် ပအဲၣ်ဒိးအီၣ်ညၣ်န့ၣ် ညၣ်အုၣ်လၢကဆှီမး ပအဲၣ်ဒိးညၣ်လၢကဆှီန့ၣ် မၤန့ၣ်ပသ့အီၤန့ၣ် မၤတပျီအါဒံးဘၣ် ဘၣ်သ့ပျီဒံးဒီးခဲမုၢ်ဆ့ၣ် စံးအံသးမုၢ် နာ်က့သ့လွံၢ်ဃာ်ယဲၢ်ဃာ်ယဲၢ်အအံၤပျီလံ ညၣ်လၢအအိၣ်ဒီးတဘံၣ်မးန့ၣ် တဘံၣ်ဟါမးလဲၤလံနီၤ ယဲန့ၣ်န့ၣ်မ့ၢ်တုၤလံ ဘၣ်သ့ပျီခဲမုၢ်ဆ့ၣ်ခဲန့ၣ် ပကဘၣ်မံနီၤမး တဝံၤဒံးဘၣ် အတဲတဝး အိၣ်လၢတတဲဒံး သ့အဝံၤတနီၤ တဝံၤတနီၤအီၤ ပကန့ၣ် အန့ၣ်ဘၣ်လုၢ်ထံလုၢ်နိလီၤ ဘၣ်တၢ်ဂၢၢ်ပသံလီၤ ဒီးကွၢ်လဲၣ် အကိၣ် နမၤ နကၤစ့ကၤဝံၤနဂၤဒီး အန့ၣ်တၢ်ပှဲၤဒူလၢကစၢၢ်ခိၣ်ဝဲ